နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ အဝဲ လၢကီၢ်ကၠီၣ်တဲၣ်န့ၣ် အလိၤလိာ်သးဒီး November ထီၣ်သီ 30 ဒီးပှၤခရံာ်ဖိသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်ဒီး ပအိၣ်ခိးတူၢ်လိာ်ဝဲဒၣ်လါ December ဒီးပကိးဝဲဒၣ်လၢ Sweet December, တၢ်လၢ Sweet December အဂ့ၢ်အကျိၤခီန့ၣ်ဒီး အခီၣ်ထံးခီၣ်ဘိလၢအလီၤတံၢ်လီၤဆဲးခီန့ၣ် ယဲဒၣ်လၢယကစၢ်ဒၣ်ယဲန့ၣ် ယတသ့ၣ်ညါဘၣ်, မ့ၢ်အဂ့ၢ်အကျိၤဟဲသးဒ်လဲၣ် ဘၣ်ဆၣ်နာ်က့ဒီး ပထံၣ်လၢပမိၢ်ပၢ်ဖံဖုသ့ၣ်တဖၣ် တၢ်အိၣ်ဖှိၣ်သရၣ်သမါသ့ၣ်တဖၣ် သိၣ်လိမၤဒိးပှၤ လၢပကဘၣ်အိၣ်ခိးတူၢ်လိာ်အီၤ, ဒီးယကစၢ်တယာ်ယဲဒၣ်န့ၣ် ယဆိကမိၣ်သးလၢကမ့ၢ်ဝဲဒၣ် တၢ်အိၣ်ခိးတူၢ်လိာ်ဝဲဒၣ်လါသးဖှံ, လါသးခုလၢအမ့ၢ်ဝဲဒၣ်လါ December, ပထံၣ်ဘၣ်လၢကီၤလၤဝါသ့ၣ်တဖၣ်န့ၣ်ဒီး မၤဝဲဒၣ် ဃံဃံလၤလၤ, လီၤဆီဒၣ်တၢ်ပတမူတကိးသ့ၣ်တဖၣ်လၢအိၣ်လၢကီၢ်ချၢန့ၣ် ယဆိကမိၣ်သးလၢ တလိၣ်တဲအါဘၣ်, သုကသ့ၣ်ညါဂ့ၤနီၢ်ယၤဒံး, လၢန့ၣ်ပၤန့ၣ်ဒီး ပှၤမၤဝဲဒၣ်ဃံဃံလၤလၤ အိၣ်ဒီးမ့ၣ်အူကပြုၢ်ကပြီၤ ပှၤတူၢ်လိာ်ဝဲဒၣ်အိၣ်ဒီးတၢ်အီၣ်တၢ်အီသ့ၣ်တဖၣ် တကးဒံးစ့ၢ်ကီးဘၣ် အိၣ်စ့ၢ်ကီးဒီး ပထံၣ်ဘၣ်လၢပှၤမၤဝဲဒၣ်တၢ်ဆါတၢ်ပှ့ၤသ့ၣ်တဖၣ်န့ၣ် မၤလီၤဝဲဒၣ်အပှ့ၤ, လီၤဝဲဒၣ်တုၤလၢ 150 မးအိၣ်ဒံး အဃိသတးန့ၣ်ဒီး ပတဲတ့ၢ်မးလၢထံကီၢ်လၢအဘါပှၤခရံာ်ဖိတၢ်ဘါသ့ၣ်တဖၣ်န့ၣ် လၢပှဲၤမးဒီးတၢ်သူၣ်ဖှံသးညီတၢ်သူၣ်ခုသးခု, အဃိသတးန့ၣ်ဒီး ပဝဲဒၣ်န့ၣ်ဒီး တနၤညါအံၤလၢကီၢ်ကၠီၣ်တဲၣ်န့ၣ်ဒုး ပကချုးန့ၢ်ဆိလါ December လၢသုမဲာ်ညါ, ခါခါအံၤန့ၣ်ဒုး အဝဲဒၣ် 9 နၣ်ရံၣ်ဘျဲၣ်ဒံးလီၤ, ကဘၣ်အိၣ်ခိးတုၤလၢဖးဖီမုၢ်ညါဒံး ကဘၣ်အိၣ်ခိးဖးယံာ်ဒံးညါ, ဒ်လဲၣ်ဂ့ၤဒ်လဲၣ်ဂ့ၤ ဆိကမိၣ်သးလၢ ပအိၣ်ခိးလီၤခရံာ်အိၣ်ဖျဲၣ်အလါန့ၣ်ဒုး မ့ၢ်လါလၢ အပှဲၤဒီးတၢ်သူၣ်ခုသးခုကိးဂၤဒဲးလီၤ. ယၤနာ်က့ယသးခုက့ၤ, အဃိသတးဒီး အိၣ်စ့ၢ်ကီးဒီးခရံာ်အိၣ်ဖျဲၣ်ထူၣ်နီၤ ယကယၢကယဲထီၣ် ဒီးယသရၣ်မုၣ် ဃံဃံလၤလၤဂ့ၤမး တသ့ဖဲသ့ ပကဘၣ်အိၣ်မူဒ်သိးဒီးပကဲထီၣ်ပှၤခရံာ်ဖိ ပကဘၣ်ပာ်ဖျါထီၣ်ဝဲဒၣ် ပကတဲဒ်လဲၣ်ဃီလဲၣ် ပှၤခရံာ်ဖိအတၢ်အိၣ်မူနီၤ ဒ်သိးဒီးပှၤ လၢတထံၣ်ဘၣ်တသ့ၣ်ညါဘၣ်ယွၤဒံးဘၣ်သ့ၣ်တဖၣ်ဒီး မ့ၢ်ဟဲထံၣ်ဘၣ်ဝဲဒၣ်ဒီးကသ့ၣ်ညါဝဲဒၣ်လၢ ပဝဲဒၣ်ပှၤခရံာ်ဖိန့ၣ် ပအိၣ်ဒီးတၢ်လုၢ်တၢ်လၢ်ဒ်အံၤ အဃိသတးဒီးန့ၣ်ဒီး ယဆိကမိၣ်သးလၢ တနၤညါအံၤဒုးကဘၣ်မၤတုၤလၢဖးဖီမုၢ်လီၤ မ့ၢ်ကဲတကဲဧါဒုးတဲတဘၣ်ဘၣ်. အဃိသတးဒီးအဝဲန့ၣ် ဒ်သိးဒီးယတဲန့ၣ်လီၤနီၤ Sweet December အဂ့ၢ်အကျိၤန့ၣ်ဒီး ပတသ့ၣ်ညါဘၣ် လီၤတံၢ်လီၤဆဲးဘၣ် ဘၣ်ဆၣ်ဒီး ခီဖျိလၢပှၤမၤဝဲဒၣ်ဒ်အံၤဒီး မ့ၢ်ဝဲဒၣ်တၢ်ဃံတၢ်လၤတခါ လၢပကဘၣ်အိၣ်ခိးလီၤတုၤလၢဖးဖီမုၢ် အဃိသတးဒီးန့ၣ် ယဆိကမိၣ်သးလၢတတဲထီလၢၤဘၣ် ဒီးအဲၣ်ဒိးဆှၢဃီၤဝဲဒၣ်တၢ်ကတိၤဆၢဂ့ၤဆၢဝါ ဆူသမူသကိးသ့ၣ်တဖၣ်အိၣ်နီၤ လါ December လၢကဟဲတုၤအိၣ်ပှၤလၢစှၤနၣ်ရံၣ်အတီၢ်ပူၤအံၤန့ၣ်ဒီး ကဟဲစိာ်န့ၢ်ဝဲဒၣ် တမူတကိး ဒီပုၢ်ဒီဝဲၢ် သရၣ်သမါခိၣ်နၢ်သ့ၣ်တဖၣ် ပပှၤကလုာ်သ့ၣ်တဖၣ် လၢတၢ်ဆိၣ်ဂ့ၤဆိၣ်ဝါလၢတၢ်သူၣ်ဖှံသးညီ ဒ်သိးဒီးကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်လၢပှၤခရံာ်ဖိလၢပဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ခုသးခု, ဒီးပထံၣ်ဘၣ်လၢပှၤကလုာ်အဂၤလၢအတကဲပှၤခရံာ်ဖိဘၣ်သနာ်က့ သူၣ်ခုသးခုဃုာ်ဒီးပှၤခရံာ်ဖိစ့ၢ်ကီး, မ့မ့ၢ်လၢယိၤန့ၣ် သ့ၣ်ညါဝဲဒၣ်ဂ့ၤမး Christmas Christmas အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်ဃံတၢ်လၤတခါ လၢပှၤမၤဝဲဒၣ်ဟီၣ်ခိၣ်ဒီဖျၢၣ်ညါ တမ့ၢ်ထဲပှၤခရံာ်ဖိအတၢ်ဘါဘၣ်, ပထံၣ်ဘၣ်လၢ ပမ့ၢ်လဲၤလၢ supermarket သ့ၣ်တဖၣ်န့ၣ် ပထံၣ်ဘၣ်ပှၤလၢအဆါတၢ်သ့ၣ်တဖၣ်န့ၣ် ကၢထီၣ်ဝဲဒၣ်ဒီးခိၣ်မီၤ Santa Claus အခိၣ်မီၤ ကူကၤထီၣ်ဝဲဒၣ်ဆ့ကၤ ဒ်သိးဒီးခရံာ်အိၣ်ဖျဲၣ်အကူအကၤ ကဲက့ၤဝဲဒၣ်တၢ်လုၢ်တၢ်လၢ်တခါဒီးလၢ supermarket ဖးဒိၣ်အမဲာ်ညါန့ၣ် ဆီလီၤစ့ၢ်ကီးဒီး Christmas tree ဖးဒိၣ် ဒ်သိးဒီးဖဲမဲၢ်ဆီး Robinson မဲၢ်ဆီးန့ၣ် ဆီလီၤဝဲဒၣ်ခရံာ်အိၣ်ဖျဲၣ်ထူၣ်ဖးဒိၣ်တထူၣ် ဃံဃံလၤလၤ ယအိၣ်ဘီကိးလၢညါသနာ်က့ဒ်န့ၣ်စ့ၢ်ကီး လၢ Esplanade အမဲာ်ညါမ့ၢ်ဂ့ၤ လၢ The Mall အမဲာ်ညါမ့ၢ်ဂ့ၤ ပှၤဆီလီၤဒီးခရံာ်အိၣ်ဖျဲၣ်ထူၣ် အဃိသတးဒီးအဝဲန့ၣ် ပကတဲတ့ၢ်မးလၢ မ့ၢ်ဝဲဒၣ်ပှၤဟီၣ်ခိၣ်ဖိခဲလၢာ် လၢပှဲၤမးဒီးတၢ်သူၣ်ခုသးခု လၢလါ December လၢကဟဲတုၤအိၣ်ပှၤအံၤ အဃိသတးန့ၣ် ဆၢဂ့ၤဆၢဝါဘၣ်တမူတကိးသ့ၣ်တဖၣ်ဒိၣ်မးနီၤ မ်သုကအိၣ်ဒီးတၢ်သူၣ်ဖှံသးညီ တၢ်သူၣ်ခုသးခု လၢလၢပှဲၤပှဲၤကိးဂၤဒဲးတက့ၢ်. တၢ်ဘျုးလီၤ.